ဆၢကတီၢ်န့ၣ် ပဘါထုကဖၣ်. ကစၢ်ယွၤဧၢ, ပစံးဘျုးက့ၤနၤလီၤ. ပဃုန့ၢ်ကဒီးမုၢ်နံၤအသီတနံၤ, လၢမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်မၤနၢၤတၢ်သ့, ဒီးဂဲၤဆၢထၢၣ်ကမူထီၣ်က့ၤမုၢ်တနံၤအံၤဒီး, ဒီးကတီၢ်နၣ်ရံၣ်အံၤ နီၢ်ကစၢ်ယဲ ယဘၣ်ကဲထီၣ်ခၢၣ်စးလၢနဂီၢ်, လၢပှၤဂီၢ်မုၢ်သ့ၣ်တဖၣ်အဂီၢ်, ဒီးယဘၣ်စံးကတိၤနကလုၢ်နကထါလၢကတီၢ်နၣ်ရံၣ်လီၤ. အဃိသတးဒီးယဃ့ကညး, ယကွဲမုာ်နၤ, လၢသးစီဆှံမၤတၢ်လၢယပူၤ, ကစၢ်ယွၤကလုၢ်ကထါတၢ်မ့ၢ်တၢ်တီခဲလၢာ်လၢကဖီၣ်ထီၣ်, ကမ့ၢ်တၢ်ဟးထီၣ်ဖိသးလၢကစၢ်ယွၤအနီၢ်နီၢ်, မၤစၢၤန့ၣ်တက့ၢ်. ပှၤကပာ်ပတၢ်ဂ့ၢ်စံးဘၣ်သး, တူၢ်လိာ်ဒိကနၣ်ပတၢ်ဂ့ၢ်လၢပကစၢ်မံၤ ဃ့ဒီးပစံးဘျုးနၤလီၤ တၢ်ပၢ်ယွၤဧၢ, အၤမ့ၣ်. အဝဲယနၢ်ဟူ ပှၤတဲဝဲဒၣ် သရၣ်တဂၤ, သရၣ်တဂၤန့ၣ်န့ၣ် ပှၤတဲအီၤလၢ အဝဲတဲတၢ်ကစီၣ်, ဟ့ၣ်တၢ်ကစီၣ်မ့ၢ်ဖုၣ်န့ၣ် ပှၤတဲလၢသးစီဆှံတမၤတၢ်လၢအပူၤ, ပှၤတဲအီၤလၢသးစီဆှံတမၤတၢ်လၢအပူၤဘၣ်. အဝဲဟ့ၣ်တၢ်ကစီၣ်မ့ၢ်ထီန့ၣ် ပှၤတဲလၢ သရၣ်တဂၤန့ၣ် သးစီဆှံမၤတၢ်လၢအပူၤ ပှၤသးခုလီၤ. ပှၤသးခု တၢ်ကစီၣ်လၢထီမးပှၤကနၣ်မုာ်, ဘၣ်ဆၣ်သနာ်က့န့ၣ် ပကွၢ်ကဒါက့ၤလၢမုၢ်မဆါတနံၤညါအံၤ ပဝဲတနီၤနီၤဒီး ပဘၣ်ဒိသူၣ်ဒိသးတၢ်ခီ, ပဟ့ၣ်တၢ်ကစီၣ်မ့ၢ်ထီ ပှၤကတဲလၢတၢ်နါထီၣ်လၢပလိၤအဂ့ၢ်မ့ၢ်သိးနီၤ. အဃိန့ၣ် တၢ်မၤအသးလၢမုၢ်မဆါတနံၤညါအိၣ်ဝဲအါမး, ဒီးဘၣ်ကထိၣ်သတြီၤဝဲ, ပဝဲဒၣ်ကိးဒံနီၢ်ဒဲးန့ၣ် ပမ့ၢ်ဝဲဒၣ်ကစၢ်ယွၤအဖိ, မုၢ်နံၤဝဲန့ၣ် မ့ၢ်ဝဲဒၣ်မုၢ်နံၤလုၢ်ဒိၣ်ပှ့ၤဒိၣ်လၢပဝဲဒၣ်နၤသ့ၣ်တဖၣ်အဂီၢ် လၢပကဘၣ်ပာ်စီဆှံအီၤ လၢပကဘၣ်ဟဲဒီးဒိကနၣ်ဝဲဒၣ်ကစၢ်ယွၤကလုၢ်ကထါတၢ်မ့ၢ်တၢ်တီလီၤ. ယသးခု, ဒီးတနံၤညါမ့ၢ်တၢ်သူၣ်မံသးမုာ်ဒိၣ်နီၢ်မး ယကွၢ်ဝဲဒၣ်က့ၤလီၢ်ဆ့ၣ်နီၤဝးဝးန့ၣ်, တလီၤဖျဲၣ်တလီၤဖိနီတဂၤလီၤ, နီတခိၣ်ဘၣ်, အါတက့ၢ်လၢပှဲၤလီၤ. သနာ်က့ဒီး ယကမၤပျးဝဲတဝာ်ဖိနီၤ မ့ၢ်လီၢ်ဆ့ၣ်နီၤတလီၤဖိယၤ ယတသ့ၣ်ညါဘၣ်. အဃိန့ၣ် မ့ၢ်သးစီဆှံကမၤတၢ်လၢယပူၤဧါ, မ့ၢ်တၢ်နါကမၤတၢ်လၢယပူၤဧါဒီး အဝဲတနံၤညါဒီးသုကကနၣ်ပျးဝဲနီၤ. ဒီးယစံးဘျုးက့ၤကစၢ်ယွၤဖးဒိၣ်လီၤ. တလါလွံၢ်နွံယဲၢ်နွံ, လါအကတၢၢ်တနွံ, ယဘၣ်ဟံးန့ၢ်တၢ်ဆၢကတီၢ် လၢစံးကတိၤလၢကစၢ်ယွၤကလုၢ်ကထါ, လၢအပူၤကွံာ်တလါန့ၣ် ယမၢဝဲဒၣ်ယဒိၣ်ဖု ပကျဲးစၢးဝဲနဲၣ်တဃဲၤလၢကစံးကတိၤကစၢ်ယွၤကလုၢ်ကထါ, အနီၢ်ကစၢ်ဒၣ်ဝဲမၤဝဲဒၣ်လၢအဂ့ၤကတၢၢ် စံးဘျုးက့ၤအီၤ, ဒီးတနံၤညါအံၤတနွံညါစ့ၢ်ကီး ယနီၢ်ကစၢ်ယဲ ယကျဲးစၢးဟံးန့ၢ်တၢ်ဆၢကတီၢ် ဘၣ်မနုၤအဃိလဲၣ်န့ၣ် တနံၤညါန့ၣ် ယဃ့ကညးလၢသုကနၢ်ပၢၢ်စ့ၢ်ကီးတက့ၢ် ယတဲအါကသီၣ်လၢနါလၢခံပူၤ, မ့ၢ်တဲတီတီန့ၣ် တၢ်ဘၣ်တမုာ်အီၣ်ယၤတခါန့ၣ် မ့ၢ်လၢအလါဃၣ်ဃၣ်လံ, ဒီးယက့ၤဆိကမိၣ်ဃဲၤဃဲၤ တၢ်ဘၣ်တမုာ်တခါ မ့ၢ်ပှၤတဲဝဲဒၣ် ပှၤတဲဝဲ ဘီတြီၤအီၣ်နါဒ့တခါန့ၣ်ဧါ, မ့ၢ်ကီး ယတဲန့ၣ် ဖဲအဖီယတဲန့ၣ် ယတၢ်ဘၣ်တမုာ်အီၣ်ယၤတခါအံၤ မ့ၢ်ဘီတြီၤအီၣ်ယနါဒ့တခီ ယတဲန့ၣ် အယတဲဝဲဒၣ်ခွံတလၢ်လီၤ. အဝဲပယီၤမ့ၢ်သးနံၤလ့ထိဧါ တဲဝဲဒၣ် အဝဲမနုၤလဲၣ် အိၣ်တဂၤ ဘီတြီၤအီၣ်အနါဒ့, အနါဒ့န့ၣ်ဘၣ်ထီဒၣ်လၢတူာ်, အမ့ၢ်ဘၣ်သးကဆဲန့ၣ် အဝဲကဆဲလီၤအနါဒ့တူာ်လီၤတဲာ် ယကနၣ်ထံဟ့ၣ်တၢ်တခါအံၤ လၢလီၤပျံၤလံယဂီၢ်နီၤ, မ့ၢ်နါ ဘီတြီၤန့ၣ်နါဒ့ဒ်ဝံၤတၢ်နီၤ, သနာ်က့န့ၣ် ကစၢ်ယွၤအဘျုးအဖှိၣ် လၢကစၢ်ယွၤပာ်မူဒံးယၤ လၢယကမူဒီးမၤမၤဒံးတၢ်ဖံးတၢ်မၤအဃိန့ၣ်လီၤ. ဒီးတလါညါအံၤန့ၣ် ပအိၣ်ဝဲဒၣ်ဒီး ပတၢ်အိၣ်ဖှိၣ်န့ၣ် တလါတဘျီ ပအိၣ်ဒီးပဒုၣ်တၢ်အီၣ်, မဟါသရၣ်လွဲၢ်ကိးယၤ, အလီၤရၢဆၣ် တဲဝဲဒၣ်မ့ၢ်တဟါညါဘၣ်ဒုၣ်တၢ်အီၣ်ဧါ, ယဆိကမိၣ်ဒ်တဲနီၢ်ပှၤ ခဲကီးတလါမး ယတနၢ်ဟူဘၣ်တ့နီတဂၤဘၣ်အဃိန့ၣ်, ယကွၢ်ကဒါက့ၤ ပကမၤလိဒၣ်လံာ်ယိၤစူမးတလါညါအံၤနီၤ, တချုးပကမၤလိလံာ်ယိၤစူဒံးဘၣ်န့ၣ် ယကဒုးနၢ်ဟူဆိသုဘၣ်ဃးဒီးလံာ်ယိၤစူတစဲးဖိလၢတနံၤညါအံၤ, ဘၣ်မနုၤအဃိလဲၣ် လံာ်ယိၤစူတဘ့ၣ်န့ၣ် မ့ၢ်လံာ်တဘ့ၣ်လၢယဖးဒီး ယကနၣ်မုာ်ဒိၣ်မး ကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢယဂီၢ်, ယနာ်သပှၢ်ကတၢၢ်လၢတနံၤညါ တၢ်ကတိၤကစၢ်ယွၤကလုၢ်ကထါလၢပကဟ့ၣ်, ယကဟ့ၣ်ခီဟ့ၣ်နီၤသုတဖၣ်စ့ၢ်ကီးန့ၣ်, ကမ့ၢ်ဝဲဒၣ်တၢ်ဂံၢ်တၢ်ဘါလၢသုဝဲသ့ၣ်တဖၣ်အဂီၢ်လီၤ. သုဟဲထီၣ်ဒ်သိးဒီးသုကဒိးန့ၢ်ဘၣ်သးအဂံၢ်အဘါအဂီၢ်လီၤ. ယဲစ့ၢ်ကီးယဆၢမုၢ်လၢ်လၢ, ယဆၢမုၢ်လၢ်လၢသုမ့ၢ်က့ၤလီၤဒီး သုကဒိးန့ၢ်ဘၣ်တၢ်ဂံၢ်တၢ်ဘါလၢခါဆူညါ လၢသုကလဲၤကဒီးတၢ်န့ၣ်လီၤ. တၢ်လၢတၢ်ကစီၣ်န့ၣ် ပမၤလိဘၣ်ပထီၣ်လံာ်ဆၢကၠိခါန့ၣ် ပှၤဟ့ၣ်ဝဲဒၣ်တၢ်ကစီၣ်ဃီသွါ, တၢ်ကစီၣ်ဃီသွါန့ၣ် ကအိၣ်ဒီးတၢ်ဂ့ၢ်မိၢ်ပှၢ် ဒီးတၢ်နးဖးဖိသ့ၣ်တဖၣ်, ဒီးဒ်န့ၣ်အသိးလီၤ တၢ်ကစီၣ်တနီၤနီၤဘၣ်က့ၢ်ဝဲဒၣ်လၢ ကစီၣ်တတူၢ်တလး မ့မ့ၢ်ဘၣ်တၢ်ကစီၣ်ထးသွဲ အဃိန့ၣ်တနံၤညါန့ၣ် တမ့ၢ်တၢ်ကစီၣ်ဃီဖးဘၣ်, ပကဘၣ်မၤဆီတလဲအံၤနီၤ, ယမၤတၢ်ကစီၣ်ထးသွဲအီၤ, အဃိန့ၣ် ပကမၤပျးအီၤဒီး ပဝဲဒၣ်သ့ၣ်တဖၣ်ပကတိၢ်န့ၢ်အီၤ ဖဲန့ၣ်လီၤ. လၢလံာ်ယဲၢ်မိၤၡ့ အဆၢဒိၣ် 34, လံာ်ယဲၢ်မိၤၡ့အကတၢၢ်တဆၢဒိၣ် လၢာ်ဝံၤအလီၢ်ခံန့ၣ် စီၤမိၤၡ့အဂ့ၢ်အကျိၤန့ၣ် တၢၢ်ကွံာ်ဖဲန့ၣ်လီၤ. တုၤမ့ၢ်လၢစးထီၣ်ကဒီးလၢလံာ်ယိၤၡူန့ၣ် ပာ်ဖျါထီၣ်ဝဲဒၣ်ပှၤတဂၤလၢမ့ၢ်ဝဲဒၣ်စီၤနိၣ်အဖိခွါ လၢမ့ၢ်ဝဲဒၣ်စီၤယိၤၡူ လၢကဘၣ်ဟံးထီၣ်က့ၤဝဲဒၣ်မူဒါလၢစီၤမိၤၡ့အလီၢ်, လၢကဘၣ်ဆှၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢကီၢ်တၢ်စံးပာ်, လၢယၢ်ဒ့ဝၣ်ဘးခီလၢမုၢ်နုာ်တကပၤ တလဲၤဘၣ်ဒံးဘၣ် လၢမုၢ်နုာ်တကပၤန့ၣ် အဝဲသ့ၣ်အိၣ်ဒၣ်လၢ မုၢ်ထီၣ်တခီ လၢမုၢ်ထီၣ်တကပၤ, လၢယၢ်ဒ့အမုၢ်ထီၣ်တခီ, ဖဲစီၤမိၤၡ့ အတၢ်မၤဝံၤဝံၤအဆၢကတီၢ် ဒီးကစၢ်ယွၤဟံးက့ၤအသးလၢမုၢ်ဝံၤလီၢ်ခံန့ၣ် အဝဲမၤလိာ်ဝဲဒၣ် စီၤယိၤၡူ လၢကဘၣ်ဟံးထီၣ်က့ၤမူဒါလၢအလီၢ်, လၢကဘၣ်ဆှၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢယၢ်ဒ့ဝၣ်ဘးခီတုၤလၢကီၢ်တၢ်စံးပာ်န့ၣ်လီၤ. ပမ့ၢ်ကွၢ်ဖဲလံာ်ယိၤၡူအဆၢဒိၣ် 1 ပူၤန့ၣ် ကစၢ်ယွၤကတိၤတၢ်ဒီးစီၤယိၤၡူ, လံာ်ယိၤၡူအဆၢဒိၣ် 1 အဆၢဖိ 5 တုၤလၢ 9, တဲဝဲဒၣ်ဒ်လဲၣ်, ပှၤဆှၢတၢ်လၢနမဲာ်ညါ သ့တအိၣ်ဘၣ်နီတဂၤ နီတစိၤနၤဘၣ်. ဒ်ယအိၣ်ဒီးစီၤမိၤၡ့အသိးန့ၣ် ယကအိၣ်ဒီးနၤလီၤ. ယတလီၤစၢ်ဘၣ်လၢနဂီၢ်ဘၣ်, ယတလဲၤသဒၣ်ဘၣ်နၤဘၣ်. ပာ်ဆူၣ်နသးဒီးတံၤသကိးတက့ၢ်. အဂ့ၢ်ဒ်အံၤ, နကနီၤဖးထံဧိၤကီၢ်ဧိၤလၢ ယစူၢ်တၢ်ဒီးအပၢ်တဖၣ်လၢယကဟ့ၣ်လီၤအီၤလၢပှၤဂီၢ်မုၢ်အံၤ အန့ၢ်ဘၣ်သးတၢ်အဂီၢ်လီၤ. ဆၢဖိ 7, ထဲပာ်ဆူၣ်နသးဒီးတံၤသကိးတက့ၢ်. ဒ်သိးနကပလီၢ်နသး, ဒီးမၤတၢ်ဒ်ကယဲၢ်တၢ်သိၣ်တၢ်သီ လၢယခ့ယပှၤစီၤမိၤၡ့မၤလိာ်နၤန့ၣ်တက့ၢ်. စုထွဲမ့ၢ်ဂ့ၤ, စုစ့ၣ်မ့ၢ်ဂ့ၤ, ဃၣ်ကပၤလၢအီၤတဂ့ၤ. ဒ်သိးဖဲနလဲၤတၢ်ထူးလၢ်လၢ်န့ၣ် နကဘီၣ်ထီၣ်လီၤ. အဆၢဖိ 8, လံာ်တၢ်သိၣ်တၢ်သီအံၤ တဘၣ်ဟးထီၣ်ကွံာ်လၢနဖးခိၣ်ဘၣ်. မ့မ့ၢ်နဘၣ်ဆိကမိၣ်လၢအပူၤလၢမုၢ်ဆါဒီးလၢမုၢ်နၤ, ဒ်သိးနကပလီၢ်နသးဒီးမၤတၢ်ဒ်ကယဲၢ်တၢ်ကွဲးအသးအပူၤလီၤ. အဂ့ၢ်ဒ်အံၤ, တုၤနစု နကဒုးဘီၣ်ထီၣ်ညီထီၣ်နကျဲ, ဒီးနကမၤဒီးတၢ်ကူၣ်သ့လီၤ. ယမၤလိာ်လံနၤလံတမ့ၢ်ဘၣ်. ပာ်ဆူၣ်နသးဒီးတံၤသကိးတက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကတိၤတခါလၢ ကစၢ်ယွၤ ဟ့ၣ်လီၤက့ၤမူဒါလၢစီၤယိၤၡူ လၢကဘၣ်ဆှၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်တုၤလၢကီၢ်တၢ်စံးပာ် လၢယၢ်ဒ့ၣ်မုၢ်နုာ်တကပၤ ကစၢ်ယွၤဒုးပလီၢ်အီၤ, ကစၢ်ယွၤတဲတ့ၢ်အီၤ, ဘၣ်မနုၤအဃိလဲၣ် ကစၢ်ယွၤထံၣ်ကၠိသ့ၣ်ညါဝဲဒၣ်လံ လၢစီၤယိၤၡူဝဲန့ၣ် တၢ်ကဘၣ်လဲၤနုာ်ဆူကီၢ်တၢ်စံးပာ်န့ၣ် တမ့ၢ်လၢကလဲၤနုာ်လီၤဘၣ်ပှၤအုၣ်လီၤန့ၢ်အီၤပဲတြီခွါဒီးနလဲၤနုာ်လီၤလၢ ပှၤအံၣ်စရ့လးဖိသ့ၣ်တဖၣ် တလဲၤနုာ်လီၤဘၣ်ဘျ့ဘျ့ဘၣ်. လၢစီၤယိၤၡူဟံးထီၣ်ဖီၣ်ထီၣ်က့ၤမူဒါအဆၢကတီၢ်န့ၣ် အဝဲန့ၣ်တၢ်ဒုးတၢ်ယၤသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ် ဒ်သိးဒီးကစၢ်ယွၤစိာ်တၢ်ဒီး အပၢ်သ့ၣ်တဖၣ်လၢကဒိးန့ၢ်ထံကီၢ်သ့ၣ်တဖၣ်အသိးန့ၣ် အဝဲသ့ၣ်တဖၣ်န့ၣ် ကဘၣ်ဒုးန့ၢ်ဝဲဒၣ် ကစၢ်ယွၤတဲအီၤလၢပာ်ဆူၣ်နသးဒီးတံၤသကိးတက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. ယွၤနကစၢ်အိၣ်ဒီးနၤလီၤ. ကစၢ်ယွၤအၢၣ်လီၤတၢ်ဒီးစီၤယိၤၡူလၢ ကမၤစၢၤအီၤ တုၤလၢအမၤန့ၢ်က့ၤကီၢ်တၢ်စံးပာ် လၢမုၢ်နုာ်တကပၤလၢယၢ်ဒ့ၣ် လၢကီၢ်တၢ်စံးပာ်တကပၤန့ၣ် စီၤပၤ 30 တဂၤ လၢစီၤယိၤၡူကဘၣ်လဲၤကွၢ်ဆၢၣ်မဲာ်ဝဲဒၣ် ပှၤတၢတၢတဝ့ၢ်လၢစီၤယိၤၡူ ဒီးပှၤအံၣ်စရ့လးဖိသ့ၣ်တဖၣ်ကဘၣ်လဲၤကွၢ်ဆၢၣ်မဲာ်မ့ၢ်ဝဲဒၣ် ဝ့ၢ်ယရံၤဃိၤ. တၢ်လၢဝ့ၢ်ယရံၤဃိၤန့ၣ် မ့ၢ်ဝ့ၢ်ဖးဒိၣ်လီၤ. တချုးလၢစီၤယိၤၡူကလဲၤဒံးဝဲလၢဝ့ၢ်ယရံၤဃိၤ ကလဲၤဒုးတၢ်ဒီးဝ့ၢ်ယရံၤဃိၤအစီၤပၤဒံးဘၣ်အဆၢကတီၢ်န့ၣ် အဝဲပျဲလီၤဝဲဒၣ် အခ့အပှၤ အဃိဃုထၢထီၣ်ပှၤကညီခံဂၤ လၢကလဲၤနုာ်လီၤဒီး ကွၢ်ဝဲဒၣ်ထံကီၢ်ဝဲန့ၣ် တၢ်အိၣ်သးဆိ ဒီးဖဲန့ၣ်အဆၢကတီၢ်န့ၣ် စီၤယိၤၡူပျၢ်လီၤဝဲဒၣ်ပှၤခံဂၤ လၢကလဲၤကွၢ်ဝဲဒၣ်ထံကီၢ်ဝဲန့ၣ်လီၤ. ဒီးဖဲလၢပှၤခံဂၤန့ၣ်လဲၤအဆၢကတီၢ်န့ၣ် တၢ်တဲဝဲဒၣ်အဝဲ ပှၤခံဂၤန့ၣ် လဲၤအိၣ်ဝဲဒၣ်လၢနီၢ်ရၤဃးလၢမ့ၢ်ဒၣ်ပှၤဃဲသဲမုၣ်တဂၤအဟံၣ်, အဝဲသ့ၣ်လဲၤကွၢ်ဝဲ ကူကွၢ်ဝဲဝ့ၢ်အဆၢကတီၢ်န့ၣ် အဝဲသ့ၣ်ခံဂၤန့ၣ် လဲၤအိၣ်ဖဲန့ၣ်, ဒီးဖဲလၢစီၤယိၤၡူပျၢ်လီၤဝဲပှၤခံဂၤန့ၣ်န့ၣ်, တၢ်တဲဝဲဒၣ်လၢဝ့ၢ်ယရံၤဃိအစီၤပၤ ဝ့ၢ်ယရံၤဃိအသုးမုၢ်သံၣ်ဘိ ဝ့ၢ်ယရံၤဃိအကမျၢၢ်ပှၤလၢအိၣ်ဃုာ်ဒီးစီၤပၤဝ့ၢ်ယရံၤဃိသ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢ ပှၤဟဲ, ပှၤလၢအဟးထီၣ်လၢကီၢ်အဲၤကူပတူး, ပှၤလၢမ့ၢ်ဝဲဒၣ်ပှၤဂံၢ်ဆူၣ်ဘါဆူၣ်, ပှၤသ့ၣ်တဖၣ်န့ၣ် ဟဲနုာ်လီၤလံလၢကီၢ်ဝဲပူၤန့ၣ်, ဘၣ်မနုၤအဃိလၢအဝဲသ့ၣ်တဖၣ်န့ၣ် ဘၣ်ကိၢ်ဘၣ်ဂီၤဝဲလဲၣ်. ဝ့ၢ်ယရံၤဃိအစီၤပၤဒီးသုးမုၢ်သံၣ်ဘိသ့ၣ်တဖၣ်န့ၣ်, တချုးဒံးလၢ စီၤယိၤၡူ ပှၤအံၣ်စရ့လးဖိသ့ၣ်တဖၣ်ဟဲဒံးဘၣ်န့ၣ်, အဝဲသ့ၣ်တဖၣ်န့ၣ် နၢ်ဟူဘၣ်ဝဲလံဘၣ်ဃးဒီးပှၤအံၣ်စရ့လးဖိသ့ၣ်တဖၣ်အဂ့ၢ်အကျိၤအကစီၣ်, စးထီၣ်လၢအဟးထီၣ်လၢကီၢ်အဲၤကူပတူး, ဒီးတုၤလီၤလၢယၤဒ့ၣ်အမုၢ်ထီၣ်တကပၤ အဝဲသ့ၣ်ဟဲဆီလီၤဝဲဖဲန့ၣ်, အဝဲသ့ၣ်နၢ်ဟူဘၣ်ဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ်န့ၣ် ဟဲခီပီလဲဂီၤ, ကစၢ်ယွၤမၤတၢ်, ကစၢ်ယွၤမၤစၢၤဝဲသ့ၣ်လၢဖၤရိၤစုပူၤ ပူၤဖျဲးဒီးတၢ်ကီတၢ်ခဲကလုာ်ကလုာ်, မၤတၢ်လီၤလးသ့ၣ်တဖၣ်အါမး. အဃိန့ၣ် ဝ့ၢ်ယရံၤဃိအစီၤပၤန့ၣ် ဘၣ်ကိၢ်ဘၣ်ဂီၤပျံၤတၢ်ဖုးတၢ်လီၤ. ဒီးပျၢ်လီၤဝဲဒၣ်အသုးမုၢ်သံၣ်ဘိသ့ၣ်တဖၣ် လၢကလဲၤဝဲဒၣ်လၢပှၤဃဲသဲမုၣ်လၢမ့ၢ်ဝဲဒၣ်နီၢ်ရၤဃးအဟံၣ်န့ၣ်, အဝဲသ့ၣ်သ့ၣ်ညါဝဲဒၣ်ဝဲလၢပှၤခံဂၤန့ၣ်ဟဲဝဲအဃိန့ၣ်, ဖဲန့ၣ်အဆၢကတီၢ်ဒီး လဲၤလၢဟံၣ်န့ၣ် လဲၤသံကွၢ်ဝဲဒၣ် ပှၤဟဲခံဂၤ, အဝဲသ့ၣ်သ့ၣ်ညါဝဲဒၣ်ပှၤဟဲခံဂၤ, မ့ၢ်အိၣ်ဖဲလဲၣ်, ဟ့ၣ်လၢပှၤ, ဟ့ၣ်လၢပှၤ တၢ်လၢပနၢ်ပၢၢ်သ့န့ၣ် ပကက့ၤစိာ်ပကဖီၣ်အီၤဒီး ဟ့ၣ်လၢပှၤ, ဘၣ်ဆၣ်သနာ်က့န့ၣ် ပှၤဃဲသဲမုၣ် ပိာ်မုၣ်ဝဲန့ၣ်န့ၣ် ဒ်သိးဒီး ပှၤခံဂၤန့ၣ် ကပူၤဖျဲးဝဲန့ၣ် အဝဲကဘၣ်လံၣ်တၢ်, အဝဲတဲဝဲဒၣ်ဒ်လဲၣ်, ပှၤခံဂၤန့ၣ်ဟဲဒ်မ့ၢ်, ဘၣ်ဆၣ်သနာ်က့န့ၣ် ခဲခဲအံၤန့ၣ် အဝဲတအိၣ်လၢယဟံၣ်ပူၤလၢၤဘၣ်. အဝဲဟးထီၣ်လံ, အက့ၤလံ, အက့ၤလံ. ဘၣ်သ့ၣ်သ့ၣ်သုဝဲသ့ၣ်တဖၣ်န့ၣ် သုမ့ၢ်လဲၤလိၤန့ၣ် သုကချုးန့ၢ်အီၤလီၤ. အဝဲတဲဘၣ်ဝဲဒၣ် ဝ့ၢ်ယရံၤဃိအသုးမုၢ်သံၣ်ဘိသ့ၣ်တဖၣ်, ဘၣ်ဆၣ်သနာ်က့န့ၣ် ပှၤခံဂၤတက့ၤဘၣ်. တၢ်တဲဝဲဒၣ်ပှၤခံဂၤန့ၣ် အိၣ်လၢဝ့ၢ်ကီၢ်ဒူလၢဟ့ၣ်ခိၣ်စိန့ၣ်, ပှၤပာ်ခူသူၣ်အီၤလၢ တၢ်လၢ်သ့ၣ်တဖၣ် လၢတၢ်ကးဘၢအီၤဖဲန့ၣ်, တၢ်ကးဘၢအီၤဖဲန့ၣ်, တုၤမ့ၢ်လၢဝ့ၢ်ယရံၤဃိအသုးမုၢ်သံၣ်ဘိသ့ၣ်တဖၣ်န့ၣ် နၢ်ဟူဘၣ်လၢပှၤမုၢ်တဲအီၤလၢပှၤန့ၣ်စံၣ်အီၤလံ, ပှၤခံဂၤန့ၣ်စံၣ်လီၤ, အဝဲသ့ၣ်န့ၣ် နာ်ဝဲဒၣ်လီၤ, လဲၤလိၤဝဲဒၣ်ပှၤခံဂၤန့ၣ်, လဲၤလိၤဝဲလီၢ်ခံ နလဲၤနကထံၣ်ယၤတၢ်ဝဲတက့ၤစံၣ်ဘၣ်အိၣ်ဟံၣ်ဝဲန့ၣ်, အဝဲသ့ၣ်အိၣ်ဝံၤလီၢ်ခံဒီး ပိာ်မုၣ်နီၢ်ရၤဃးန့ၣ် လဲၤထီၣ်လၢပှၤခံဂၤန့ၣ်အအိၣ်န့ၣ်, ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် က့ၤလံ လဲၤလူၤခူသူၣ်လံ. ဘၣ်ဆၣ်သနာ်က့ ဒ်သိးသုကပူၤဖျဲးအဂီၢ်န့ၣ်, တၢ်ပူၤဖိတၢ်ပိာ်အိၣ်ဝဲဒၣ် ယကစဲးလီၤသု, လၢပျံၤဝဲတဘိ ယကစဲးလီၤသု, ဒီးက့ၤအိၣ်ခိးတၢ်လၢတၢ်မဲာ်ညါန့ၣ်, သၢနံၤမ့ၢ်ဝံၤလီၢ်ခံမးဒီး ပှၤလူၤခူသူၣ်သ့ၣ်တဖၣ်မ့ၢ်ထံၣ်သုဘၣ်မးဒီး သုက့ၤသ့လီၤ. ဘၣ်ဆၣ်သနာ်က့န့ၣ် ပိာ်မုၣ် လၢမ့ၢ်နီၢ်ရၤဃး လၢမ့ၢ်ဒၣ်ပှၤဃဲသဲမုၣ်ဝဲန့ၣ် အဝဲအိၣ်ဒီးတၢ်ဆိၣ်, အဝဲဃ့ကညးဝဲဒၣ်လၢပှၤခံဂၤန့ၣ် ကအၢၣ်လီၤအၢလီၤ. ဘၣ်မနုၤအဃိလဲၣ် ပိာ်မုၣ်ဝဲန့ၣ် အဝဲသ့ၣ်ညါဝဲဒၣ်လံ, ထံကီၢ်ဝ့ၢ်ယရံၤဃိဝဲန့ၣ် တလီၤလၢပှၤအံၣ်စရ့လးဖိအစုပူၤလီၤ. သ့ၣ်ညါဝဲဒၣ်လီၤတံၢ်လီၤဆဲးလံ. အဃိသတးဒီး အဝဲတဲန့ၢ်ဘၣ်ပှၤခံဂၤဒ်လဲၣ်, ဒ်သိးဒီးယၤ, ယမိၢ်ဒီးယပၢ်ဒီးယဘူးတံၢ်စုမုၢ်သ့ၣ်တဖၣ် ယကပူၤဖျဲးဝဲန့ၣ် ပကဘၣ်မၤဒ်လဲၣ်, ပကဘၣ်မၤတၢ်မနီၣ်မနုၤသ့ၣ်တဖၣ်လဲၣ်. ဖဲန့ၣ်ပှၤခံဂၤတဲန့ၢ်အီၤ, လုၢ်လၢနစဲးလီၤပာ်တဘိ လုၢ်ဂီၤဂီၤတဘိန့ၣ်, စၢၤထီၣ်လၢနပဲတြီနတၢ်ပူၤခိၣ်ထီၣ်န့ၣ်, ပှၤမ့ၢ်ဟဲလီၤ ပှၤအံၣ်စရ့လးဖိသုးမုၢ်သံၣ်ဘိသ့ၣ်တဖၣ်မ့ၢ်ဟဲလီၤဒုးသု, ဟဲလီၤလၢကီၢ်ဝဲအပူၤသနာ်က့ဒီး ပှၤမ့ၢ်ထံၣ်ဝဲလၢလုၢ်အဂီၤဖျါန့ၣ်, နၤဒီးနဟံၣ်ဖိဃီဖိန့ၣ် နကပူၤဖျဲးလီၤ. ပှၤခံဂၤန့ၣ်အၢၣ်လီၤ, ဒီးပှၤဟဲက့ၤတဲဘၣ်စီၤယိၤၡူလၢတၢ်ဂ့ၢ်တၢ်ကျိၤသ့ၣ်တဖၣ်, ပှၤဟဲက့ၤတဲဘၣ်စီၤယိၤၡူလၢတၢ်ဂ့ၢ်တၢ်ကျိၤန့ၣ်သ့ၣ်တဖၣ်, ဒီးလၢအခံန့ၣ်, ဒီးလၢလီၢ်ခံန့ၣ် ပှၤအံၣ်စရ့လးဖိသ့ၣ်တဖၣ်ကခီဂာ်ဝဲဒၣ်ယၤဒ့ၣ်အထံ, ကခီဂာ်ဝဲဒၣ်ယၤဒ့ၣ်အထံ, လၢခံန့ၣ် စီၤယိၤၡူဃုထၢဝဲဒၣ်ဝဲဒၣ် ပှၤ 12 ဂၤ လၢပှၤ 12 ဒူၣ်အကျါ, လၢကယီၤဝဲတလါစီဆှံလၢကလဲၤဆူ မုၢ်နုာ်တခီလၢဝ့ၢ်ယရံၤဃိအအိၣ်တကပၤ, ဒီးပမ့ၢ်တဲအီၤလၢပနၢ်ပၢၢ်အီၤသ့န့ၣ် ပှၤလုၢ်တၢ်ဒိၣ်တဖၣ်န့ၣ် ယီၤဝဲတလါစီဆှံ, ဒီးသုးမုၢ်သံၣ်ဘိတဖၣ်န့ၣ် လဲၤပိာ်ခံ, ဖဲလၢအဝဲသ့ၣ်ခီဂာ် ထံကျိယၤဒ့ၣ်အဆၢကတီၢ်န့ၣ် တၢ်မၤသးလၢ ယၤဒ့ၣ်ကျိၤသ့ၣ်ဖးဒီးအဝဲသ့ၣ်တဖၣ်န့ၣ် လဲၤခီဂာ်ဝဲ. ဘၣ်ဆၣ်သနာ်က့န့ၣ် ဖဲလၢအဝဲသ့ၣ်လဲၤခီဂာ်ဝဲဒၣ်ယၤဒ့ၣ်ကျိၤဝံၤအလီၢ်ခံန့ၣ် ကစၢ်ယွၤတဲဘၣ်စီၤယိၤၡူဒ်လဲၣ်. ဃုထၢထီၣ်ပှၤကညီနွံဂၤ, ဃုထၢထီၣ်ပှၤကညီနွံဂၤ, ဒီးကွဲးသးခုန့ၣ် နွံဖျၢၣ်, လၢဃုသီအတီၢ်ပူၤန့ၣ်, လၢဃုသီအတီၢ်ပူၤန့ၣ် သုကဘၣ်လဲၤတရံးဝဲဒၣ်ဝ့ၢ်ယရံၤဃိ, တနံၤန့ၣ်တဘျီ, တနံၤန့ၣ်တဘျီ, ဘၣ်ဆၣ်သနာ်က့ လၢအကတၢၢ်တဘျီန့ၣ် ဖဲလၢသုဝၤတရံးဝ့ၢ်ဝံၤလီၢ်ခံဒီး သုဘၣ်ကိးပသူထီၣ် ဝ့ၢ်ဝဲန့ၣ်ကလီၤလၢသုစုပူၤလီၤ. ဒ်ကစၢ်ယွၤမၤလိာ်ဝဲဒၣ်စီၤယိၤၡူအသိးန့ၣ် ပှၤလဲၤတရံးဝဲဒၣ်ဝ့ၢ်, တနံၤန့ၣ်တဘျီ, တနံၤန့ၣ်တဘျီ, တုၤလၢအကတၢၢ်တဘျီ ပှၤအူထီၣ်ဝဲဒၣ်ကွဲးသးခုဒီး တၢ်မၤအသး ဒ်ကစၢ်ယွၤအၢၣ်လီၤတၢ်ဒီး စီၤယိၤၡူဒီးပှၤအံၣ်စရ့လးဖိအသိးန့ၣ် ဝ့ၢ်ယရံၤဃိ လီၤဝဲလၢပှၤအံၣ်စရ့လးဖိသ့ၣ်တဖၣ်အစုပူၤလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤအိၣ်ဒီးတၢ်မၤလိာ် ဖဲလၢသုလဲၤမၤန့ၢ်ဝဲဒၣ်ဝ့ၢ်ယရံၤဃိအဆၢကတီၢ်န့ၣ် တၢ်ထူးတၢ်တီၤ, တၢ်လုၢ်ဒိၣ်ပှ့ၤဒိၣ်, ထူဧိၤလွဲဧိၤ, ဆၣ်ဖိကီၢ်ဖိ, နီတမံၤသုတဘၣ်ဟံးဘၣ်, နီတခါသုတဘၣ်ဟဲက့ၤကၠီၤဘၣ်. ဘၣ်ဆၣ်သနာ်က့န့ၣ် ဖဲလၢပှၤမၤန့ၢ်ဝဲဒၣ်ဝ့ၢ်ယရံၤဃိဝံၤအလီၢ်ခံန့ၣ် တၢ်ပှၤဟီၣ်ခိၣ်ဖိဒုးနသ့ၣ်ညါတၢ်လီၤမ့ၢ်ဧါ, အိၣ်ဒီးတၢ်သူၣ်လီသးကွံ, နမ့ၢ်ထံၣ်တၢ်လုၢ်ဒိၣ်ပှ့ၤဒိၣ်ဒီး နထၢဘၣ်သ့ဧါ, နကထံၣ်တ့လီၤက့လီၤတဲာ်တဘူၣ်လၢကျဲပူၤ နတထၢဘၣ်ဒီး ပှၤကတဲလၢနပျုၤလီၤသ့, နဘၣ်သးဟ့ဝဲမ့ၢ်ဧါ. စီၤဟၤကၣ် ဟဲက့ၤကၠီၤဝဲဒၣ်တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအဟံၣ်ဖိဃီဖိအဂီၢ်လီၤ. ဆိကမိၣ်ဝဲဒၣ် နီၢ်ကစၢ်ဒၣ်ဝဲတဂၤဆိကမိၣ်ဒၣ်လၢသး မ့ၢ်ဟဲက့ၤကၠီၤဝဲကကဲဘျုးကဲဖှိၣ်လၢသးဟံၣ်ဖိဃီဖိအဂီၢ်မ့ၢ်ဧါ. ဘၣ်ဆၣ်သနာ်က့န့ၣ် ကစၢ်ယွၤတဲဝဲဒၣ်အံၤန့ၣ် လံာ်ယိၤၡူအဆၢဒိၣ် 7 အဆၢဖိ 12 န့ၣ် တဲဝဲဒၣ်, ဒီးအံၣ်စရ့လးဖိဆၢထၢၣ်လၢအဒုၣ်အဒါအမဲာ်ညါတသ့ဘၣ်. ကၢ်ဒူၣ်ချၢသးလၢအဒုၣ်အဒါအမဲာ်ညါလီၤ. အဂ့ၢ်ဒ်အံၤ, ဘၣ်တၢ်ဆိၣ်အၢဝဲလီၤ. ဒီးသုမ့ၢ်တမၤဟးဂီၤဘၣ်တၢ်ဆိၣ်အၢ တမံၤလၢသုကျါဘၣ်ဒီး, ယတအိၣ်လၢၤဘၣ်ဒီးသုဘၣ်. အဝဲန့ၣ်ကစၢ်ယွၤတဲဝဲဒၣ်လီၤတံၢ်လီၤဆဲးလံ. တၢ်ဆိၣ်အၢ လၢပှၤဟံၣ်ဖိဃီဖိတဒူၣ် စီၤအၤကၣ်ဒီး စီၤအၤကၣ်ဟဲက့ၤကၠီၤတၢ်ထူးတၢ်တီၤန့ၣ် ဟံၣ်ဖိဃီဖိတဒူၣ်န့ၣ် ကဘၣ်ဟးဂီၤကွံာ်မးဒီး ကစၢ်ယွၤအၢၣ်လီၤတၢ်ဒီးစီၤယိၤၡူလၢကအိၣ်ကဒီးဒီးစီၤယိၤၡူလီၤ. တုၤမ့ၢ်လၢလီၢ်ခံန့ၣ် စီၤယိၤၡူလူၤဃုသ့ၣ်ညါက့ၤ ဘၣ်မနုၤအဃိလၢ တၢ်ဂ့ၢ်ဝဲအဃိလဲၣ်. ခီဖျိလၢစီၤအၤကၣ်အဟံၣ်ဖိဃီဖိက့ၤစိာ်တၢ်ထူးတၢ်တီၤအဃိန့ၣ် လၢလီၢ်ခံန့ၣ် ပှၤအံၣ်စရ့လးဖိသ့ၣ်တဖၣ်ကလဲၤထီၣ်ဝဲဒၣ်ဝ့ၢ်ဂဲၤ, တၢ်လၢဝ့ၢ်ဂဲၤန့ၣ် တၢ်မ့ၢ်ဝဲဒၣ်ဝ့ၢ်ဖိတဖျၢၣ်လီၤ. ပှၤအံၣ်စရ့လးဖိဒီဒူၣ်ညါဘၣ်ဆၣ်သနာ်က့ ထီၣ်ဝဲတန့ၢ်ဘၣ်. ဝ့ၢ်ဂဲၤမၤနၢၤက့ၤဝဲသ့ၣ်, ခီဖျိလၢဟံၣ်ဖိဃီဖိတဒူၣ်န့ၣ် သူၣ်လီၤသးကွံတၢ်, စီၤအၤကၣ်ဒီးဟံၣ်ဖိဃီဖိသးကွံတၢ်အဃိန့ၣ် ကစၢ်ယွၤလဲၤပဒၣ်ဝဲသ့ၣ်. ဘၣ်ဆၣ်သနာ်က့လၢလီၢ်ခံန့ၣ် ပမ့ၢ်ကွၢ်လၢယိၤၡူအဆၢဒိၣ် 7 အဆၢဖိ 25, 26 န့ၣ် ပမ့ၢ်ဖးန့ၣ် ပကထံၣ်ဘၣ် လၢစီၤအၤကၣ်ဒီးဟံၣ်ဖိဃီဖိသ့ၣ်တဖၣ်န့ၣ် ခီဖျိလၢအဝဲသ့ၣ်မၤတၢ်ကမၣ်, ခီဖျိလၢတတိၢ်န့ၢ်ဝဲဒၣ်ကစၢ်ယွၤတၢ်မၤလိာ်အဃိသတးန့ၣ် အဝဲသ့ၣ်ဒီးဟံၣ်ဖိဃီဖိန့ၣ် လံာ်စီဆှံတဲဝဲဒၣ်လၢတၢ်ကွံသံအီၤလၢလၢာ်, ဒီးတကးဒီးတၢ်ဒွဲၣ်အူထီၣ်ကွံာ်အဝဲသ့ၣ်, တုၤမ့ၢ်လၢပှၤမၤဝဲသ့ၣ်န့ၣ် ဝံၤလီၢ်ခံမးဒီး ကစၢ်ယွၤန့ၣ် အိၣ်က့ၤဒီးပှၤအံၣ်စရ့လးဖိသ့ၣ်တဖၣ်ဒီးမၤနၢၤတၢ်န့ၣ်လီၤ. အဝဲန့ၣ်စီၤယိၤၡူအတၢ်ဂံၢ်ဆူၣ်ဘါဆူၣ် လၢမုၢ်နံၤလၢ အဝဲအိၣ်ဒံးဝဲ, ဒီးမၤစၢၤပှၤအံၣ်စရ့လးဖိသ့ၣ်တဖၣ်တုၤလၢကီၢ်တၢ်စံးပာ်, လၢကီၢ်ကနၤအၣ်, လၢယၤဒ့ၣ်အဝါဘးခီလၢမုၢ်နံၤတကပၤ, စီၤပၤ 30 ဂၤ ထံကီၢ်အါဘ့ၣ် ကစၢ်ယွၤအၢၣ်လီၤတၢ်ဒီးအီၤလၢ ဖဲလၢနခီၣ်ညါသးယီၢ်လီၤလီၤန့ၣ် ကကဲထီၣ်နတၢ်န့ၢ်သါခဲလၢာ်လီၤ. ဒီးလၢခံန့ၣ် ပမ့ၢ်တဲလၢဖုၣ်န့ၣ် စီၤယိၤၡူ မၤဒ်ကစၢ်ယွၤမၤလိာ်အီၤအသိး, ဒီးတိၢ်န့ၢ်ယွၤအတၢ်မၤလိာ် ဂုာ်ကျဲးစၢး မၤဒ်ယွၤတၢ်ဘၣ်သး, ဒီးလၢခံန့ၣ် အဝဲဒိးန့ၢ်ဘၣ်ဒၣ်ထံကီၢ်သ့ၣ်တဖၣ်ဒိၣ်ဒိၣ်မုၢ်မုၢ်လဲၢ်လဲၢ်လီၤ. နီၤလီၤဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်, တဂၤလၢအထံကီၢ်ဒၣ်ဝဲ တဂၤလၢအထံကီၢ်ဒၣ်ဝဲ, ပမ့ၢ်ဖးလၢလံာ်ယိၤၡူ ဆၢဒိၣ် 18, 19 န့ၣ် ဖဲန့ၣ် ပကထံၣ်ဘၣ်လၢ စီၤယိၤၡူနီၤလီၤဝဲဒၣ် တၢ်လၢပှၤအံၣ်စရ့လးဖိသ့ၣ်တဖၣ်ကဒိးန့ၢ်ဘၣ်ဝဲဒၣ် တၢ်လၢအဒူၣ်ဒၣ်ဝဲ အထံဒီးအကီၢ်ဒၣ်ဝဲ, ဒ်အဝဲသ့ၣ်တဖၣ်န့ၢ်ဘၣ်ဝဲအသိးန့ၣ် စီၤယိၤၡူနီၤဖးန့ၢ်ဝဲဒၣ်ထံဆၢကီၢ်ဆၢသ့ၣ်တဖၣ် ဒ်ယွၤအၢၣ်လီၤတၢ်ဒီးစီၤယိၤၡူအသိးန့ၣ် ဒိးန့ၢ်ဘၣ်ဝဲဒၣ်လီၤ. ဒီးဒ်န့ၣ်အသိး ပဝဲဒၣ်လၢမုၢ်မဆါတနံၤညါစ့ၢ်ကီးန့ၣ် ပမ့ၢ်တဲက့ၤလၢနီၢ်ခိတကပၤ လၢနီၢ်ခိတၢ်လဲၤခီဖျိတအါလၢက့ၢ်စိဘၣ်. ဘၣ်ဆၣ်သနာ်က့န့ၣ် ပမ့ၢ်တထိၣ်သတြီၤက့ၤလၢမုၢ်မဆါတနံၤညါအံၤ, မုၢ်မဆါတနံၤညါဒီးလီၤအပူၤကွံာ် လၢစီၤယိၤၡူ ဟံးထီၣ်က့ၤမူဒါအိၣ်ဒီးတၢ်ဒုးတၢ်ယၤ, ဒီးလၢမုၢ်မဆါတနံၤညါ ထံလီၢ်ကီၢ်ပူၤတၢ်ဒုးတၢ်ယၤသ့ၣ်တဖၣ် ပမ့ၢ်တထိၣ်သတြီၤက့ၤန့ၣ် ခီဖျိလၢတၢ်ဒဲးဘးအဃိဧါ, ခီဖျိလၢပှၤတဂၤမၤတၢ်ကမၣ်အဃိဧါ, ခီဖျိလၢဟံၣ်ဖိဃီဖိတဒူၣ် အတၢ်နာ်က့ၣ် တၢ်တဒိကနၣ်ကစၢ်ယွၤအဃိဧါန့ၣ် ပတဒိးန့ၢ်ဘၣ်ပထံပကီၢ်ဒံးဘၣ်န့ၣ် အဝဲန့ၣ် ပကဘၣ်ထိၣ်သတြီၤတၢ်သ့ၣ်တဖၣ် မုၢ်နံၤလၢ ပခိၣ်ပနၢ်သ့ၣ်တဖၣ်မ့ၢ်ပာ်ဒိၣ်ယွၤန့ၣ် အဝဲန့ၣ်မ့ၢ်မုၢ်နံၤလုၢ်ဒိၣ်ပှ့ၤဒိၣ် ပကဒိးန့ၢ်ဘၣ်ကီၢ်တၢ်စံးပာ်ဒ် ကစၢ်ယွၤဆိၣ်တၢ်ဒီးစီၤယိၤၡူအသိးလီၤ. ဒီးဒ်န့ၣ်အသိး လၢပတၢ်အိၣ်ဖှိၣ်ပူၤစ့ၢ်ကီးန့ၣ် ပအိၣ်ဒီးပတၢ်အိၣ်ဖှိၣ် အတၢ်လိၣ်တမံၤလီၤ. ပမ့မ့ၢ်ပှၤဂံၢ်စံးဘၣ်ဆၣ်သနာ်က့န့ၣ် မ့မ့ၢ်လၢပတၢ်မၤသကိး, မ့မ့ၢ်လၢပတၢ်ပာ်တၢ်တဖျၢၣ်ဃီ, မ့မ့ၢ်လၢပတၢ်ဃူတၢ်ဖိးအသိးန့ၣ် ပကဒိးန့ၢ်ဘၣ်သပှၢ်ပှၢ်လီၤ. ပကဒိးန့ၢ်ဘၣ်သပှၢ်ပှၢ်လီၤ. ပတမၢလီၢ်ဒိၣ်ဘၣ်, ပကဒိးန့ၢ်ဘၣ်လီၤ. ယွၤမ့ၢ်ပာ်လၢနီၣ်ဂံၢ်တၢလၢတနံၤညါဒီး ပကဒိးန့ၢ်ဘၣ်သရိာ်, ပကဒိးန့ၢ်ဘၣ်တၢ်ဘၣ်ယွၤအလီၢ်လီၤ. အဃိသတးဒီးတနံၤညါအံၤ ပမၤလိဝဲဒၣ်ဘၣ်ဃးဒီးစီၤယိၤၡူအဂ့ၢ်အကျိၤတစဲးဖိလီၤ. လၢညါလၢညါ ပမ့ၢ်ဖးလၢအဆၢဒိၣ် 20 သ့ၣ်တဖၣ်န့ၣ် အိၣ်ဒံးဒီးအါမးဒီးဘၣ်ဃးဒီးတၢ်ဒုးတၢ်ယၤသ့ၣ်တဖၣ်လၢစီၤယိၤၡူကိးပတုာ်ဝဲဒၣ်မုၢ်, ကိးပတုာ်ဝဲဒၣ်မုၢ်သ့ၣ်တဖၣ်အိၣ်ဝဲဒၣ်အါမး, ဒီးဒ်န့ၣ်အသိးလီၤ. လၢပတၢ်အိၣ်ဖှိၣ်အတၢ်ဂံၢ်ဆူၣ်ဘါဆူၣ်ခါဆူညါကအိၣ်ဝဲအဂီၢ်န့ၣ် ယဆၢမုၢ်လၢ်လၢသူၣ်လၢသးယဖိယလံၤသ့ၣ်တဖၣ်မ့ၢ်နီၤ, မဟါတနံၤမုၢ်ယဲၢ်နံၤဟါ ပဘါယွၤအိၣ် ပၢ်ကစၢ်ဖိကစၢ်သးစီဆှံကစၢ်သၢဂၤ, အဝဲသရၣ်မုၣ်ဒိၣ် လၢပတၢ်အိၣ်ဖှိၣ်နဲၣ်ရွဲၣ်ဒီးယၤသၢဂၤန့ၣ်, သရၣ်မုၣ်ဒိၣ်တဲဒၣ်ဟါညါဒီး ပဘါယွၤသၢဂၤလီၤ, ပၢ်ကစၢ်ဖိကစၢ်သးစီဆှံကစၢ်ဆဲးယၤဝဲန့ၣ်, အလီၤဒုးတၢ်ခါခါ, ဒီးကစၢ်ယွၤဘျုးဖှိၣ် ပဝဲလၢတၢ်ဘါကတၢၢ်ဒီး ပကၠီအါမူဟဲပၢၢ်ထီၣ်, ပစံးဘျုးက့ၤအီၤလီၤ. အဝဲမံမးဝဲသး, ဒီးဒ်န့ၣ်အသိးလီၤ. လၢပတၢ်အိၣ်ဖှိၣ်ပတၢ်ဂံၢ်ဆူၣ်ဘါဆူၣ်ကအိၣ်အဂီၢ်န့ၣ် ပကွဲမုာ်စ့ၢ်ကီးပဝဲဒၣ်တၢ်အိၣ်ဖှိၣ်ဖိသ့ၣ်တဖၣ်, တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်, ပဆၢမုၢ်လၢ်လၢသုသ့ၣ်ဝဲသ့ၣ်တဖၣ်န့ၣ် သုကနုာ်လီၤဘါသကိးယွၤဒီးပှၤ, ဒ်သိးဒီးပတၢ်ဂံၢ်ဆူၣ်ဘါဆူၣ်ကအိၣ်ထီၣ်ဝဲခါဆူညါအဂီၢ်န့ၣ် ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. အဂ့ၢ်ဒ်အံၤ, အဝဲဒၣ်န့ၣ် ယွၤတံၢ်လီၤပဒုၣ်ပဒါလီၤ. ပကဝီၤမီၤစိရိၤ ပကမၤသကိး လၢတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးဒ်န့ၣ်အသိးလီၤ. တလါတဘျီ ပတၢ်အိၣ်ဖှိၣ်ပအိၣ်ဒီး တၢ်ဒုၣ်တၢ်အီၣ်ဒီးတၢ်မၤလိလံာ်စီဆှံ, ခဲကီးတမံၤ ပကအိၣ်ဒီးတၢ်ဒုၣ်တၢ်အီၣ်လၢမုၢ်ဃုနံၤဟါ, 7 နၣ်ရံၣ်တုၤလၢအိၣ်ဘှံး 12 နၣ်ရံၣ် ပကမၤလိသကိးလံာ်စီဆှံ, ဒီးလၢတၢ်သ့ၣ်တဖၣ်, အဃိသတးဒီးပအဲၣ်ဒိးကွဲမုာ်စ့ၢ်ကီး တၢ်အိၣ်ဖှိၣ်ဖိ တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်, ပကမၤသကိး ဒ်သိးဒီးပတၢ်ဂံၢ်ဆူၣ်ဘါဆူၣ်ကအိၣ်န့ၣ်တက့ၢ်. မ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးမၤပှဲၤပဝဲဒၣ်ကိးဒံနီၢ်ဒဲးသးမုၢ်စီဆှံ, ပကဒိးန့ၢ်ဘၣ်တၢ်စိတၢ်ကမီၤလၢဟဲခီဖျိလၢယွၤ, ပကမ့ၢ်ပှၤသ့ၣ်တဖၣ်လၢဂံၢ်ဆူၣ်ဘါဆူၣ်လၢယွၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါတဆံးတက့ၢ်အံၤ, ဒီးဒုးနၢ်ပၢၢ်အါထီၣ်ပဝဲဒၣ်ကိးဒံနီၢ်ဒဲး လၢပသးသမူတၢ်လဲၤခီဖျိခါဆူညါန့ၣ်တက့ၢ်. တၢ်ဘျုးဒိၣ်မးမး လၢပတၢ်ဆၢကတီၢ်လၢပှၤပလီၢ်ဆ့ၣ်နီၤစုပူၤ.